everyone. သုကလဲၤဖဲလဲၣ်ခဲအံၤန့ၣ် Pick up teacher. To go pick up teacher, teacher Jones, SD. ကွၢ်ဒ်လဲၤကၠီလၢ poster တဘ့ၣ်န့ၣ်ယၤဒ်. တဲယၤ welcome back. လဲၤလီၤနီၤ. Okay, you ready? Yo, yo, what's up, man? လဲၤလံနီၤအံၤ, လဲၤအိၣ်ပှၤလၢဟဲက့ၤ လၢကီၢ်ချၢတဂၤ, အအိၣ်လၢယိၤကီၢ်မး, အဝဲဟဲက့ၤလံအဃိန့ၣ်, လဲၤအိၣ်အီၤတဂၤ, ကဲကဲ, ဝဲဘိးထီၣ်ဘိးလီၤလံနီၤ, ပှၤထံကျိလၢန့ၣ်ဒီး, ထံကျိ ထံကျိ, ထံကျိဘိမံၤယါလဲၣ်, ထံကျိ, ထံကျိ, ထံကျိဘိမံၤ ထံကျိ တဲဝဲဒၣ်, န့ၣ်ကဘီယူၤ ကဘီယူၤ, ကဘီယူၤဖိဘၣ် ဟးဝဲလၢတၢ်ဖိလူတဖိလၢယၤ မ့ၢ်လီၤပှီၤမးယါလဲၣ်အံၤ ကါဒီဒူၣ်အၢ လဲၤလံ, လဲၤပှၤအိၣ်ကၠိဝဲတံၤ John SD, ယဲ, ဟဲဂီၤလံ ဟဲဂီၤလံ, လဲၤနကဘီယူၤ အဖိမုၣ်သးခု are you happy? တၢ်ဝဲထံၣ်ဝဲဝဲတံၤကိၤန့ၣ် လၢအလါလံ, ဟဲလံ ဟဲလံ, ဘှ့ၣ်ပြံဒီး, မၤသးမုၢ်ဆါခီယၤ ပှၤညီတဂၤစဲးလၢဟးခီနၤအါစဲး, ယၤဝဲပှၤအိၣ်ကၠိဝဲတံၤဝဲကွဲးလီၤပယၤ welcome back uncle, I miss you, ကွဲးလီၤဝဲဒၣ်, လၢကဘီယူၤတဘ့ၣ်လၢန့ၣ်, ကဘီယူၤဃ့ ကဘီယူၤလၢတက့ၢ်. Have a safe trip. Where going? They're going on a trip. They're going to the zoo. Where's Tito's plane? Where's Tito's plane? Not ready လံ. You ready to see Tito? မ့ၢ်ပနၢ်မး yeah? နၢ်မး. No. Tito က့ၤ လၢ Chicago ကိးရ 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 အဝဲထံၣ်ဒၣ်ဒံးဘၣ် ပကလဲၤလံ. တနီၣ်ထၢၣ်လၢၤဘၣ်နီၤ လၢတထၢၣ်. ပှၤသုး ပှၤသုးဘၣ်ထွံ လံယၤ ပှၤသုးဘၣ်ထွံန့ၣ် ပှၤသုး ပှၤတိၢ်နီၣ်နၤတဘၣ်လၢၤဘၣ်ဒီး ဆိကမိၣ် လၢန့ၣ်ပှၤကျးလီၤကီ အဝဲအဂီၤတဘၣ်ဘၣ်. ပှၤတုၤန့ၣ် ပှၤက့ၤကၠီန့ၢ်အတၢ်လီၢ်ဒံး တဲဝဲညီ I love you. အဘၣ်လဲၤလၢလွံၢ်ဧါ, အထီၣ်ဒၣ်လၢကလွံၢ်မ့ၢ် လဲၤ လဲၤ. Number 7. Next time you do. I know you're good. နစဲဘူးဘ့ၣ်န့ၣ်မး, နစဲဘူးဘ့ၣ်န့ၣ်မး, စဲဘူးဘ့ၣ်, where you put the sign? လၢယဲတထၢၣ်.